ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. ဂီၤနံၤဟါနၤလၢအဂ့ၤကိးဒံကိးဂၤနီၤ. တဂီၤညါအံၤ ဟဲထံၣ်လိာ်ကဒီးသးလၢတၢ်ကစီၣ်ကိၢ်ကိၢ်လၢၤလၢၤလၢကဲထီၣ်သး ဒီပုၢ်ဒီဝဲၢ်တနီၤနီၤဒုးကထံၣ်ဘၣ်ဝဲဒၣ်လီၤ. ခဲအံၤဒုးဘၣ်တၢ်ရၤလီၤတၢ် like လီၤဝဲဒၣ်ဒီဒူၣ်ဒီထၢ တၢ် post လီၤဝဲဒၣ်အိၣ်ဒီးတၢ်ဂ့ၢ်တၢ်ကျိၤလၢကညီဖိကဲကျါ ကဲထီၣ်ကဒီးသးကိၢ်ကိၢ်လၢၤလၢၤတၢ်ဂ့ၢ်တၢ်ကျိၤန့ၣ်လီၤ. ဒီးအဲၣ်ဒိးတဲပၠးဒီပုၢ်ဒီဝဲၢ်စ့ၢ်ကီး တၢ်ဂ့ၢ်တၢ်ကျိၤတၢ်ကစီၣ်လၢတနံၤညါလၢကတဲပၠးဒီပုၢ်ဒီဝဲၢ်န့ၣ် ကအိၣ်ဝဲဒၣ်သၢပတီၢ်, တၢတပတီၢ်န့ၣ် ကမ့ၢ်ဝဲဒၣ်ခဲအံၤ လၢ KNU ဒူသထူၣ်ကီၢ်ရ့ၣ်အပူၤ ဘံလံကီၢ်ဆၣ် လၢပသ့ၣ်ညါဝဲဒၣ်ထံဖးဒိၣ်ထၣ်သဝီန့ၣ် သုးမီၤစိရိၤကဘီယူၤတၢ်ဟဲတ့ၢ်လီၤဝဲဒၣ်မ့ၣ်ပိၢ်အဃိ ဘၣ်ဒိဝဲဒၣ် ဘၣ်သံဝဲဒၣ်ဖိသၣ်ဖိလွံၢ်ဂၤနီၤ, ယဲၢ်ဂၤ ခဲလၢာ်ခဲဆ့ဘၣ်ယဲၢ်ဂၤမ့ၢ်နီၤ, ဖိသၣ်ဖိယဲၢ်ဂၤဒီးဘၣ်ဒိဃုာ်ဒီးကမျၢၢ်သ့ၣ်တဖၣ်အဂ့ၢ်အကျိၤအိၣ်ဝဲဒၣ်. ဒီးတၢ်ကစီၣ်ခံခါတခါန့ၣ် ပသ့ၣ်ညါဘၣ်ဝဲဒၣ်လၢ DKBA လၢဘၣ်တၢ်တီခိၣ်ရိၣ်မဲအီၤလၢသီခါဘီရမူ ပိာ်ပံၣ်အပှၤသ့ၣ်တဖၣ်ဒီးသုးမီၤစိရိၤနုာ်လီၤဃုာ်တၢ်လၢကမျၢၢ် အဟံၣ်ဃီလၢ မၠၣ်ပတၢၣ်သဝီကရူၢ်ပူၤအါထီၣ်ဝဲဒၣ်တၢ်ဂ့ၢ်တခါ, တၢ်ကစီၣ်လီၢ်ခံကတၢၢ်တခါန့ၣ် ပအဲၣ်ဒိးတဲပၠးဒီပုၢ်ဒီဝဲၢ်လၢဆၢကတီၢ်ခဲအံၤ လၢကီၢ်သူလ့ၤတၢ်ပၢဟီၣ်ကဝီၤပူၤ မီၤစိရိၤ စုဒုၣ်စုတီၤဖီလာ် ဆူၣ်ချ့ဝဲၤကျိၤတၢ်ဆါဟံၣ်ဒ်အမ့ၢ်ဝဲဒၣ် ဖၣ်အၣ်ဝ့ၢ်တၢ်ဆါဟံၣ်ဖးဒိၣ်ဒီး တီကလ့ မီၤစိရိၤသုးတၢ်ဆါဟံၣ်န့ၣ် သုးမီၤစိရိၤပှၤဘၣ်ဒိသ့ၣ်တဖၣ် ကတံၤကထီဝဲတုၤလၢတၢ်လီၢ်တကြီၢ်လၢၤဘၣ် အပတီၢ်အိၣ်ထီၣ်ဝဲဒၣ်အဂ့ၢ်, ဒီးတချုးလၢပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်ဘၣ်န့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်မ့ၢ်နီၤ, ခဲခဲအံၤလၢဟီၣ်ကဝီၤတၢ်လီၢ်အါတီၤ မီၤစိရိၤသ့ၣ်တဖၣ်သူအါထီၣ်ဝဲဒၣ်ကလံၤသုးတၢ်ဒုးမ့ၢ်နီၤ, ဖဲမဟါဒုးပသ့ၣ်ညါလီၤ တၢၤလီၤဝဲဒၣ်လၢ သုးက့ယဲၢ် သုးက့ယဲၢ်ဟီၣ်ကဝီၤပူၤဝံၤဒီးယါလီၤကဒါဝဲဒၣ်လၢသုးက့ဃု ဝံၤဒီးလၢသုးက့ အဝဲသုးက့လွံၢ် ခဲဒီးက့ၤတၢၤလီၤကဒီးဝဲဒၣ်လၢသုးက့တၢဒ်န့ၣ်မ့ၢ်နီၤ, ဒီးလၢတၢ်လီၢ်အဂၤစ့ၢ်ကီး လၢကလုာ်ဒူၣ်ဟီၣ်ကဝီၤတၢ်လီၢ်အဂၤစ့ၢ်ကီးန့ၣ် တၢ်သံတၢ်ပှၢ်တၢ်ဘၣ်စုၣ်မဲာ်ကဲမဲာ် လၢထံဖိကီၢ်ဖိကမျၢၢ်န့ၣ် ဒ်သိးသိးလၢပကညီဟီၣ်ကဝီၤပူၤအိၣ်ဝဲအသိးန့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, KNU ဒူသထူၣ်ကီၢ်ရ့ၣ်လၢအမ့ၢ်ဝဲဒၣ် ဘံလ့ကီၢ်ဆၣ် လၢပသ့ၣ်ညါဝဲဒၣ် KNLA သုးက့နီၣ်ဂံၢ်တၢတၢ်ပၢဟီၣ်ကဝီၤ ဒီးတၢ်သ့ၣ်ညါဝဲလၢအမ့ၢ်ဝဲဒၣ်ထံဖးဒိၣ်ထၣ်သဝီမ့ၢ်နီၤ, ထံဖးဒိၣ်ထၣ်သဝီဒီး အဝဲ ပယီၤကျိာ် ပယီၤကွဲးဒၣ်လၢကိးဒၣ်လၢ ပ့ၢ်မၣ်ပ့ၤစ့ၣ်သဝီမ့ၢ်နီၤ, က့ယွၤဒ်န့ၣ် ကဘၣ်ဝဲဒၣ်ဖဲလါအီးကထိဘၢၣ် 9 သီ 2025 နံၣ် ကဘၣ်ဝဲဒၣ်ဖဲမုၢ်ဟါလီၤ 8 နၣ်ရံၣ် 15 မံးနံးအဆၢကတီၢ်န့ၣ် မီၤစိရိၤကဘီယူၤဟဲတ့ၢ်လီၤဝဲဒၣ် ပီၣ် 500 မ့ၣ်ပိၢ်တဖျၢၣ်ဒီး တၢၤလီၤဝဲဒီး drone မ့ၣ်ပိၢ်လၢအမ့ၢ်ဝဲဒၣ် 120 မမ ခံဖျၢၣ်အဂ့ၢ် သ့ၣ်ညါဘၣ်န့ၣ်လီၤ. တၢၤလီၤဝဲလၢသဝီပူၤလိၤလိၤအဃိ ဘၣ်လီၤကရဲဝဲဒၣ်ကမျၢၢ်ဟံၣ်ခံဖျၢၣ် ဟါမၢ်ကွံာ်ဝဲသတူၢ်ကလာ်န့ၣ်လီၤ. ခီပညီလီၤလၢကမျၢၢ်ဟံၣ်ခံဖျၢၣ်ကဆိဒီး ပြါသးလီၤမၢ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် လၢသဝီပူၤခီဖျိလၢမီၤစိရိၤတၢ်တၢၤလီၤဝဲဒၣ်မ့ၣ်ပိၢ်ဖီ 500 အံၤ ထံဖးဒိၣ်ထၣ်သဝီန့ၣ် သဝီဖိလၢအသံသ့ၣ်တဖၣ်န့ၣ် အမ့ၢ်ဝဲဒၣ် တၢတဂၤန့ၣ် ပသ့ၣ်ညါမံၤဝဲလၢမၢ်ပူၣ်လိ ကိးဒၣ်မၢ်ပူၣ်လိ သးနံၣ်အိၣ် 12 နံၣ် မ့ၢ်ဖိသၣ် ဒီးခံဂၤတဂၤန့ၣ် နီၢ်မုၣ်ဆံဆံ သးနံၣ်အိၣ် 10 နံၣ်, သၢဂၤတဂၤန့ၣ် စီၤလ့ထဲၣ်သါ သးနံၣ်အိၣ် 7 နံၣ်, ဒီးလွံၢ်ဂၤတဂၤန့ၣ် အမံၤမ့ၢ်ဝဲဒၣ် နီၢ်မဲာ်ကလၤဖီ သးနံၣ်အိၣ် 9 နံၣ်, ဒီးယဲၢ်ဂၤတဂၤန့ၣ် အမံၤလၢစီၤထိထိ မ့ၢ်စ့ၢ်ကီးဖိသၣ်စ့ၢ်ကီးလီၤ. ဘၣ်ဆၣ်တၢ်တသ့ၣ်ညါဝဲအသးနံၣ်ဘၣ်နီၤ. ဒီးဖိသၣ်ယဲၢ်ဂၤအံၤ ဘၣ်သံက့ၤဝဲဆူမဲာ်ကဲမဲာ်လၢမီၤစိရိၤတၢ်သူဝဲတၢ်စုဆူၣ် ခီတကးလၢတၢ်မၤဝဲဒၣ်မ့ၢ်နီၤ တၢ်သွံၣ် တၢ်ဂၤလီၤစီၤဒီးတၢ်သွံၣ်လီၤတဲာ်ညၣ်လီၤစီၤသ့ၣ်တဖၣ်လၢကမျၢၢ်အဖီခိၣ်န့ၣ်လီၤ. ဒီးလၢန့ၣ်အမဲာ်ညါစ့ၢ်ကီးန့ၣ် သ့ၣ်ညါဘၣ်လၢကမျၢၢ်အဂၤ 10 ဘျဲၣ်စ့ၢ်ကီးဘၣ်ဒိဝဲဒၣ် ပၣ်ဃုာ်စ့ၢ်ကီးဒီးဖိသၣ်စ့ၢ်ကီး လၢပှၤဘၣ်ဒိအကျါန့ၣ် ကမျၢၢ်လၢလွံၢ်ဂၤအကျါန့ၣ် အိၣ်လၢသးသမူအိၣ်ဒံးစ့ၢ်ကီးလၢတၢ်ဘၣ်ယိၣ်အပူၤဒီး ဆၢကတီၢ်ခဲအံၤဘၣ်တၢ်ဆှၢကရီအဝဲသ့ၣ်ဆူဟီၣ်ကဝီၤတၢ်ဆါဟံၣ်လၢအဘူးဒီးတၢ်လီၢ်သ့ၣ်တဖၣ်န့ၣ်လီၤ. ဒီးလၢမီၤစိရိၤတၢ်တၢၤလီၤမ့ၣ်ပိၢ်ဖဲထံဖးဒိၣ်ထၣ်သဝီဖဲ လါအီးကထိဘၢၣ် 9 သီ မုၢ်ဟါလီၤ 8 နၣ်ရံၣ် 15 မံးနံး 2025 နံၣ်အတီၢ်ပူၤတနံၤအံၤန့ၣ် လၢကမျၢၢ်ဟံၣ်န့ၣ် ဟးဂီၤဝဲဒၣ်ခံဖျၢၣ်လီၤကရဲကွံာ်ခဲလၢာ် တၢ်ဖိတၢ်လံၤသ့ၣ်တဖၣ်တအိၣ်နီတမံၤလၢၤဘၣ် ခီပညီပျီလ့ၣ်ဒ်န့ၣ် ဒီးကမျၢၢ်အကျီၢ်န့ၣ်သံဝဲဒၣ်သၢဒု ဒီးထိးသံဝဲဒၣ်ခံဒုအဂ့ၢ်သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢ သုးက့တၢတကပၤလၢဒူသထူၣ်ကီၢ်ရ့ၣ်မ့ၢ်နီၤ လၢအမ့ၢ်ဝဲဘံလ့ကီၢ်ဆၣ်န့ၣ်လီၤ. ဒီးပကလဲၤကဒါတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ, တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် သ့ၣ်ညါဘၣ်လၢ မီၤစိရိၤအသုးဒီး DKBA ဘံခိၣ်ပှၤသ့ၣ်တဖၣ်ဟးဃုပှၤကမျၢၢ်တၢ်ဖိတၢ်လံၤသ့ၣ်တဖၣ်အါထီၣ်န့ၣ်လီၤ. တၢ်ဂ့ၢ်န့ၣ်ဒ်အံၤ, KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤ ကီးတရံးဝ့ၢ်ကလံၤစိး မၠၣ်ပတၢၣ်သဝီကရူၢ်အပူၤ သဝီတဖၣ်ခီဖျိ ပှၤသဝီဖိသ့ၣ်တဖၣ်ဃ့ၢ်တၢ်ဒုးဒီးဘၣ်ပာ်တ့ၢ်က့ၤဝဲဟံၣ်ဃီအံၤ DKBA ဖါဘံၣ်ခိၣ်အပှၤဒီး သုးမီၤစိရိၤတဖၣ်နုာ်လီၤ လၢပှၤဟံၣ်ပူၤဒီးဟးဃုပှၤဟံ ဟးဃုဝဲဒၣ်ပှၤကမျၢၢ်တၢ်ဖိတၢ်လံၤသ့ၣ်တဖၣ်န့ၣ်လီၤ. ဟီၣ်ကဝီၤပှၤသဝီဖိလၢအထံၣ်ထွဲတၢ် တအဲၣ်ဒိးပာ်ဖျါမံၤဘၣ်တဂၤစံးဝဲဒ်အံၤလီၤ. မီၤစိရိၤသုးဒီး DKBA တဖၣ်အံၤ ဟးဟံးဝဲပှၤသဝီဖိတၢ်ဝံၤ တီၣ်ထီၣ်ဝဲလၢကါပူၤဝံၤ က့ၤတီၣ်ဝဲဆူဝ့ၢ်ဖၣ်အၣ်န့ၣ်လီၤ. စးထီၣ်ဖဲလါအီးကထိဘၢၣ် ထီၣ်ဝဲဒၣ် 6 သီ 2025 နံၣ်န့ၣ် သုးမီၤစိရိၤဒီး DKBA တဖၣ်ဟဲနုာ်လီၤဝဲဖဲ တနံဆါ လၢတၢ်သ့ၣ်ညါဝဲနဘူ ကျဲဖးဒ့ဒီးနုာ်လီၤဝဲလၢသဝီတဖၣ်ဒ်အမ့ၢ် နီၣ်တပၤ မၠၣ်ပတၢၣ် ဒီးကိးဒၣ်လၢ နါအံခဲ သဝီသ့ၣ်တဖၣ်ဒီး မီၤစိရိၤသုးတကပၤမ့ၢ်ဝဲဒၣ် သုးရ့ၣ်သုးထံးမ့ၢ်ဝဲ 547 548 သုးရ့ၣ်သုးထံးလၢအအိၣ်လၢဆီလီၤသးလၢတနံဆါဟီၣ်ကဝီၤပူၤ ပာ်ဖှိၣ်ဃုာ်အသးဒီး DKBA ကၠၤအ့ပီၤဒီးမူး ဘိးပံၣ်အပှၤသ့ၣ်တဖၣ်လီၤ. တုၤမ့ၢ်အဝဲသ့ၣ်စးထီၣ်နုာ်လီၤလၢတနံဆါ နဘူဟီၣ်ကဝီၤပူၤဒီး ခီပညီနုာ်လီၤဝဲလၢသုးက့နွံတၢ်ပၢပူၤလံဒ်န့ၣ်မ့ၢ်လံမ့ၢ်နီၤ, သုးက့နွံဒီးသုးက့ဃုအဆၢလံန့ၣ်မ့ၢ်နီၤ, ဟီၣ်ကဝီၤပူၤဒီး တဲဝဲဒၣ်နီၤ, ကယဲၢ်မ့ၢ်ဟဲဃီၤကျဲ သဝီသ့ၣ်တဖၣ်အပူၤနုာ်လီၤဝဲန့ၣ် ထံၣ်ကမျၢၢ်ဟံၣ်သ့ၣ်တဖၣ်န့ၣ် အဝဲသ့ၣ်နုာ်လီၤဟံးတၢ်ဖိတၢ်လံၤ ဃုဝဲပှၤကမျၢၢ်သ့ၣ်တဖၣ် ဒီးတီၢ်ဟးဂီၤပှၤကြုၢ်ပှၤကြဲးမၤဝဲဒ်န့ၣ်လီၤ. ဒီးဖဲနါအ့ခဲ ကၠိကရၢၢ်အမဲာ်ညါန့ၣ် က့ၤပာ်ဖှိၣ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ်လီၤ. တၢ်ဖိတၢ်လံၤလုၢ်ဒိၣ်ပှ့ၤဒိၣ်ဧါ တလုၢ်ဒိၣ်ပှ့ၤဒိၣ်ဧါတဒွးဘၣ် ဟံးဝဲခဲလၢာ်လီၤ. လၢအဲၣ်ဒိးဟံးဝဲဒၣ်န့ၣ်လီၤ. ကြုၢ်တု မ့ၢ်ဝံၤန့ၣ် က့ၤပာ်ဖှိၣ်ဝဲဒၣ်ဖဲ ကိးဒၣ်နါအ့ခဲ သဝီကၠိကရၢၢ်အမဲာ်ညါဝံၤဒီး တီၣ်ထီၣ်ဝဲလၢကါပူၤဝံၤ က့ၤတီၣ်ဝဲဆူကြုၢ်တု 545 မီၤစိရိၤသုးကလၢၤတၢ်လီၢ်ဝံၤ မီၤစိရိၤသုးတဖၣ်က့ၤတီၣ်က့ၤဝဲဆူဝ့ၢ်ဖၣ်အၣ်အိၣ်ဝဲတနီၤဒီး တနီၤန့ၣ် DKBA ဘိးပံၣ်အပှၤသ့ၣ်တဖၣ်က့ၤစိာ်ကဒါဝဲဆူ ကၠၤအ့ပီၤဒီးမူးတၢ်လီၢ်တနီၤန့ၣ်လီၤ. က့ၤကၠီဒီးဝါကူၣ်ဝါကါပှၤ ကယဲၢ်မ့ၢ်အဲၣ်ဒိးလီၢ်ကီန့ၣ်မ့ၢ်နီၤ, ဒီးနံၣ်ဒီးဆ့မ့ၢ်က့ၤဒုးကၤထီၣ်ဝဲဒၣ် အဝဲကၠၤအ့ပီၤဒီးမူးဒုန့ၣ် အသ့ၣ်ညါဘၣ်မ့ၢ်နီၤ, အဝဲလါမဲာ်တကီလါမဲာ်လါဒံၣ်အဂၤန့ၣ်မ့ၢ်နီၤ သီခါတပၤန့ၣ် အသ့ၣ်ညါဘၣ်. ဒီးဆၢကတီၢ်ဖဲလါအီးကထိဘၢၣ် 8 သီ 2025 နံၣ်န့ၣ် ပှၤသဝီဖိလၢအဟဲက့ၤကွၢ်တၢ်အိၣ် ဟဲက့ၤကွၢ်တၢ်အိၣ်သး လါအီးကထိဘၢၣ် 7 သီဒီး 8 သီနံၣ်န့ၣ် ဟဲက့ၤကွၢ်ဝဲဒၣ်တၢ်အိၣ်သးသ့ၣ်တဖၣ်လၢသဝီပူၤ ခီပညီဟဲက့ၤကွၢ်ဃုက့ၤဟံၣ်အဃီဒ်န့ၣ်မ့ၢ်နီၤ. ဒီးဖဲဟဲက့ၤကွၢ်ဃုာ်တၢ်အခါန့ၣ် သုးမီၤစိရိၤဒီး DKBA သုးပာ်ဖှိၣ်တဖၣ်လူၤကဝီၤဖီၣ်န့ၢ်ချုးဝဲ သဝီဖိကအိၣ်ဝဲဒၣ်အဂၤ 20 န့ၣ်လီၤ. က့ၤတွံၢ်က့ၤမူၤဝဲဆူ နါအ့ခဲသဝီ သီခါဖၠၣ်ကရၢၢ်ဒီး မၤအၢမၤနးမၤဒၢၣ်ဝဲဝံၤ ပာ်ကဲဝဲလၢသုးကျိၤတၢ်ဒီသဒၢ တၢ်ဘံၣ်တၢ်ဘၢဒီး သုးမီၤစိရိၤဒီး DKBA ဘံၣ်ခိၣ်သုးဂံၢ်ဘါသုးကျိၤလၢကအိၣ်ဝဲအဂၤ 300 သုးကျိၤအံၤန့ၣ် မူၤထီၣ်ဝဲဒီးပှၤသဝီဖိသ့ၣ်တဖၣ်ဝံၤ လဲၤကိးလဲၤတွံၢ်ဝဲဆူတနံဆါထိၣ်ကီးကိကျဲတကပၤစ့ၢ်ကီးလၢမၤဝဲဒၣ်သုးကျိၤတၢ်ဒီသဒၢန့ၣ်လီၤ. တၢ်နီၢ်နီၢ်တခီန့ၣ် ဖီၣ်ဝဲပှၤသဝီဖိချုးန့ၣ် ကအိၣ်လၢအဂၤ 20 ဘျဲၣ်ညါ ခီဖျိလၢ သဝီသးပှၢ်တနီၤ ဒီးသီခါတဖၣ်လဲၤဃ့ကညးက့ၤအီၤလၢဟီၣ်ကဝီၤဖဲန့ၣ်ဒီး ပျၢ်လီၤကွံာ်ဝဲ ပှၤသးပှၢ်လၢဟးတကဲဘၣ်သ့ၣ်တဖၣ်လီၤ. ဒီးဖီၣ်တံၢ်ဃာ်ကဒါဝဲဒၣ်ကအိၣ် 13 ဂၤလီၤ. ဒီးတပျၢ်လီၤက့ၤဝဲဘၣ်အမဲာ်ညါန့ၣ် DKBA ဖးဘံၣ်ခိၣ်အပှၤသ့ၣ်တဖၣ်အံၤ တီၢ်ဝဲဒၣ်ပှၤသဝီဖိ ထူတံၢ်ဝဲမၤဒၢၣ်ဝဲ ဖဲဖၠၣ်ကရၢၢ်အပူၤ တချုးသုးကျိၤဟးထီၣ်ဒံးဘၣ် ဟးကိးဝဲဘၣ်အခါန့ၣ် မၢဝဲတၢ်ဖီမ့ၤ ဒၢၣ်လုၢ်အီၣ်လုၢ်အဝဲသ့ၣ်ထံ ဒီးဆှုၣ်န့ၢ်အဝဲသ့ၣ်သုးကူသုးကၤအိၣ်ဝဲဒၣ်အသိးန့ၣ် သ့ၣ်ညါဘၣ်န့ၣ်လီၤ. သ့ၣ်ညါဘၣ်န့ၣ်လီၤ. ဒီးတၢ်ကွဲးကဒီးဝဲဒၣ်တၢ်ဂ့ၢ်န့ၣ် တဲဝဲဒၣ်ဒ်အံၤ တၢ်ကွဲးဘၣ်တၢ်ဂ့ၢ်လၢတၢ်ပာ်ဖျါမ့ၢ်နီၤ. တကပၤတခီဆၢကတီၢ်ခဲအံၤ သုးမီၤစိရိၤ ဒီး DKBA ဘံၣ်ခိၣ်အပှၤသ့ၣ်တဖၣ်အံၤ သုးပာ်ဖှိၣ်တဖၣ် စးထီၣ်ကတဲာ်ကတီၤထီၣ်အသးလၢ ကဲထီၣ်ဝဲဒၣ်ဆူတီနီၣ်ကစၢၢ်ကျဲလီၢ်လံၤလၢမ့ၢ်ဝဲဒၣ် မၠၣ်ဝတံၤကျဲလီၢ်လံၤတကပၤလၢတနံဆါ ဒီးအဝဲဒၣ်အဆၢလၢနပၤမ့ၢ်နီၤ ခီပညီလၢ ကဟဲဝဲဒၣ်လၢ နဘူလၢတပၤမ့ၢ်နီၤ ခီပညီတၢ်လၢ ကီးတရံးကျဲလီၢ်လံၤန့ၣ် ပမ့ၢ်ကွၢ်ဒၣ်လၢကၠီၣ်ကဘါကျဲန့ၣ်မ့ၢ်နီၤ အဝဲအိၣ်ဝဲဒၣ်လၢသုးက့နွံဒီးသုးက့ဃုဆၢလိၤလိၤဒ်န့ၣ်မ့ၢ်နီၤ. ဒီးမ့ၢ်ကွၢ်လၢကီၢ်ဆၣ်ဒုးမ့ၢ်ဝဲဒၣ် ပဒ်ပသ့ၣ်ညါအသိးမ့ၢ် ကီးတရံးကီၢ်ဆၣ်ဒီး အဝဲတနံဆါကီၢ်ဆၣ်လၢကီၢ်ရ့ၣ်ဒုး ဒီးကမ့ၢ်ဝဲဖၣ်ကီၢ်ရ့ၣ်ဒီးအဝဲဒၣ် ဒူပျၢ်ယၤကီၢ်ရ့ၣ်ဒ်န့ၣ်မ့ၢ်နီၤ. လၢန့ၣ်အမဲာ်ညါန့ၣ် သုးမီၤစိရိၤသုးသ့ၣ်တဖၣ်အံၤနီၤ ကယဲၢ်မ့ၢ်ကျဲလၢအစၢဃီၤအသးဒ်အမ့ၢ်ဝဲဒၣ်နီၤ ပသ့ၣ်ညါဝဲဒၣ်မၠၣ်ပတၢ် နီၣ်တပှဲး ထံဖိစၢ်သဝီသ့ၣ်တဖၣ်ကျဲသ့ၣ်တဖၣ်အံၤန့ၣ် အဝဲသ့ၣ်တီၤဝဲလၢကဟဲထီၣ်ဝဲဒၣ် ဒီးကဟူးဂဲၤဝဲဒၣ်လၢ အဝဲကျဲလၢ ပ ပသ့ၣ်ညါလၢ မြဝတီ ကျဲလီၢ်လံၤတပၤမ့ၢ်နီၤ တနီၣ်ကစၢၢ်ကျဲလီၢ်လံၤတပၤ, ဒီးအဝဲသ့ၣ်န့ၣ် သုးကျိၤလၢကဟဲထီၣ်အံၤန့ၣ် ကဆီလီၤဝဲဒၣ်ကျိဖးဒိၣ်ဖဲ မြပတိုင် သဝီပူၤဝံၤဒီး ဒ်သိးသုးကျိၤကဟဲထီၣ်အဂီၢ် ကခးရှဲဝဲတၢ်မဲာ်ညါကသ့အဂီၢ်န့ၣ် အဝဲသ့ၣ်ကတဲာ်ကတီၤထီၣ်ပာ်အသးလံန့ၣ်လီၤ. ခီပညီတၢ်လီၢ်သ့ၣ်တဖၣ်န့ၣ် ကဲဝဲဒၣ် PC တၢ်ပၢ ပမ့ၢ်တဲန့ၣ်မ့ၢ်နီၤ, အိၣ်ဝဲလၢသုးက့နွံတၢ်ပၢပူၤနီၤ, တၢ်လၢဃိၣ်တိၤဝီၢ်လ့ၣ် ထိၣ်ကီးကိတၢ်တဖၣ်ဃိၣ်န့ၣ် အဝဲကဲ PC ပၢဝဲလီၤ. ပတဲဒ်န့ၣ် သနာ်က့န့ၣ် PC အီၤဒ်န့ၣ် ပကတဲလဲၣ် အိၣ်ဒၣ်အဟၣ်လီၤမ့ၢ်နီၤ, တခီလၢတခီန့ၣ်အီၤဒ်န့ၣ် အဟၣ်တမံၤဒီးဂ့ၤတမံၤအံၤ, အဝဲသ့ၣ်န့ၣ် တမၤတံာ်တာ်သးလၢတၢ်ဒုးတၢ်ယၤတအိၣ်နီတဘျီ တၢ်လၢ PC အီၤဒ်န့ၣ် အိၣ်ဒၣ်တၢ်လီၤ အိၣ်ဒၣ်လၢ ဖဲဘၣ်သးမၤဝဲစံမုၢ်ကျိၤဝဲၤကွာ်ဒီး အသူဟးဘျါကွၢ်လၢမၤအကျိၤကျါဒ်န့ၣ်မ့ၢ်နီၤ, ဒ်န့ၣ်ဖိစၢ်မ့ၢ်နီၤ, အဃိန့ၣ် ခဲအံၤဒီး ပသ့ၣ်ညါလၢသုးမီၤစိရိၤ BGF ဒီး DKBA ဖးဘံၣ်ခိၣ်နုာ်လီၤဃုာ်ဂဲၤဝဲလၢသ့ၣ်ဟီၣ်ကဝီၤပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်လၢတဲပၠးဒီပုၢ်ဒီဝဲၢ်မ့ၢ်နီၤ, ဒီးပကလဲၤက့ၤတၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်တပတီၢ်ဒ်န့ၣ် ဘၣ်ထွဲဘၣ်ဃးဝဲဒၣ်လၢ တီၤကလ့တၢ်ဆါဟံၣ် ဖၣ်အၣ်တီၤကလ့သုးမီၤစိရိၤတၢ်ဆါဟံၣ်ဒီး ဖၣ်အၣ်ဝ့ၢ်ပူၤသုးမီၤစိရိၤ, ဖၣ်အၣ်ဝ့ၢ်ပူၤအီၤဒ်န့ၣ် ကဲဝဲဒၣ်တၢ်ဆါဟံၣ်ဖးဒိၣ်, ကဲဝဲဒၣ်လၢပဒိၣ်တၢ်ဆါဟံၣ်ဒ်န့ၣ်အသိးန့ၣ်မ့ၢ်နီၤ, အဝဲန့ၣ်သုးမီၤစိရိၤအပှၤသံဒီးဘၣ်ဒိသ့ၣ်တဖၣ်န့ၣ် ပှဲၤလီၤလးတုၤလၢတၢ်လီၢ်တကြီဘၣ်အဂ့ၢ်န့ၣ် ပှၤလၢအကဲဝဲကသံၣ်သရၣ်လၢဖၣ်အၣ်သ့ၣ်တဖၣ်န့ၣ် ပာ်ဖျါထီၣ်မးဝဲဒၣ်န့ၣ်လီၤ. တဲဝဲဒၣ်တၢ်ဂ့ၢ်ဒ်န့ၣ် တၢ်ဂ့ၢ်န့ၣ် တဲဝဲဒၣ် ကညီကီၢ်ကီၢ်သူလ့ၤတၢ်ပၢဟီၣ်ကဝီၤပူၤ ကညီဒီကလုာ်စၢဖှိၣ်ကရၢ စုဒုၣ်စုတီၤဖီလာ်, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးကညီဂၢၤသးကရၢ KNDO ဒီးသိၣ်မှံၤသုးလၢအမ့ၢ်ဝဲ NUG စုဒုၣ်စုတီၤဖီလာ် PDF သုးပာ်ဖှိၣ်သ့ၣ်တဖၣ်အံၤ, ဒီးသုးမီၤစိရိၤအဘၢၣ်စၢၤ တၢ်ဒုးကဲထီၣ်တ့ၢ်ဝဲ တၢ်သ့ၣ်ညါဘၣ်လၢ သုးမီၤစိရိၤသုးပာ်ဖှိၣ်တကပၤအံၤ တၢ်သံတၢ်ဘၣ်ဒိအါဝဲနီၢ်ကီၢ်န့ၣ်လီၤ. ဆၢကတီၢ်ခဲအံၤ ကညီကီၢ်ကီၢ်သူလ့ၤဟီၣ်ကဝီၤပူၤ သုးမီၤစိရိၤတၢ်ဆါဟံၣ်တဖၣ်အါဖျၢၣ်အကျါ ဃုာ်ဒီးတီၤကလ့တၢ်ဆါဟံၣ် ပှၤဆါတဖၣ်ပှဲၤတၢ်လီၢ်တကြီလၢၤဘၣ်န့ၣ် ပှၤလၢအဘူၣ်ဘၣ်ဒီး သုးမီၤစိရိၤဒူၣ်ဖိထၢဖိတဂၤ ဒီးကသံၣ်သရၣ်လၢဖၣ်အၣ်တကပၤစ့ၢ်ကီးဒၣ်လဲာ် ပာ်ဖျါထီၣ်ဝဲဒၣ်တၢ်ဂ့ၢ်အံၤစ့ၢ်ကီးန့ၣ်လီၤ. စးထီၣ်လၢလါအီကူး 2025 တုၤဃီၤလၢလါအီးကထိဘၢၣ် 2025 တၢ်ဘၢၣ်တီၤအိၣ်ဝဲဒၣ် ခံလါဘျဲၣ် ပတဲန့ၣ် August, September, October ခံလါဘျဲၣ်မ့ၢ်နီၤ, ခီပညီခံလါဘျဲၣ်အတီၢ်ပူၤအံၤန့ၣ် တဲဝဲဒၣ် ကီၢ်သူလ့ၤဟီၣ်ကဝီၤပူၤ တၢ်ဒုးကဲထီၣ်ဟီၣ်ကဝီၤဒ်အမ့ၢ်ဝဲဒၣ်လီၤဆီဒၣ်တၢ် လၢကြုၢ်တုတၢ်ဒုး ဒီးဖၣ်ပူၣ်ကမၤမိၢ်တၢ်ဒုး ဒီးကီးတရံးကီၢ်ဆၣ်အပူၤတၢ်ဒုးသ့ၣ်တဖၣ်အံၤန့ၣ် တၢ်ဒုးကတီၢ်သုးမီၤစိရိၤသုးပာ်ဖှိၣ်တကပၤဆှၢဝဲဒၣ် တၢ်ဒုးကတီၢ်န့ၣ် သုးမီၤစိရိၤသုးပာ်ဖှိၣ်တကပၤဆှၢဝဲဒၣ် အပှၤဘၣ်ဒိသ့ၣ်တဖၣ်အံၤဆူဝ့ၢ်ဖၣ်အၣ်တၢ်ဆါဟံၣ်ဖးဒိၣ်ဒီး တီၤကလ့တၢ်ဆါဟံၣ်အပူၤပှဲၤလီၤလးန့ၣ် ပှၤလၢအကဲကသံၣ်သရၣ်ဖဲဖၣ်အၣ်တၢ်ဆါဟံၣ်တဖၣ်ပာ်ဖျါထီၣ်မးဝဲစ့ၢ်ကီးလီၤ. အဝဲသ့ၣ်စံးဝဲဒၣ် သုးမီၤစိရိၤသုးသ့ၣ်တဖၣ်အံၤ ပှၤဘၣ်ဒိအါကတၢၢ်န့ၣ်မ့ၢ်ဝဲဒၣ်ဖဲကြုၢ်တုတၢ်ဒုးန့ၣ်လီၤ တဲဝဲ. ဟဲက့ၤတီၢ်ဝဲလၢအသံဒီးဘၣ်ဒိဒုးပှဲၤသိးလီၤ. တနံၤဒီးတနံၤဖဲတၢ်ဒုးကတီၢ်ပူၤကွံာ်ကဲထီၣ်အသးဖဲလါအီကူးအခါန့ၣ် ထဲဒၣ်တလါအတီၢ်ပူၤန့ၣ် အသံလဲၣ်လဲၣ်န့ၣ် ကအိၣ်လၢ 180 ဃၣ်ဃၣ်ဒီး ဘၣ်ဒိဒုးတစှၤန့ၢ်ဒံးအဂၤ 200 ဘၣ်န့ၣ်လီၤ. မ့ၢ်ဝဲလီၤ, န့ၣ်လီၤ, မ့ၢ်ဝံၤ အပှၤလၢဘၣ်ဒိ လၢကမၤမိၢ်ဖၣ်ပူၣ်တကပၤနာ်က့ ဟဲက့ၤဆှၢလီၤက့ၤဝဲအိၣ်စ့ၢ်ကီးလီၤ. မ့မ့ၢ်လၢအသံဒုးတအိၣ်ဘၣ်, သနာ်က့ဒီးဟဲက့ၤဆှၢအပှၤလၢဘၣ်ဒိနးစ့ၢ်ကီးအိၣ်လီၤ. တနီၤတၢ်ကူစါယါဘျါအဖၢမုၢ် ဒီးတနီၤသံက့ၤလၢတၢ်ဆါဟံၣ်အပူၤအိၣ်ဝဲစ့ၢ်ကီးလီၤ. မ့မ့ၢ်လၢကီးတရံးဒီးတီနီၢ်ကစၢၢ် ဘၢၣ်စၢၤ အ့ရှါကျဲမုၢ်တၢ်ဒုးဒုးတလိၣ်တဲလၢၤဘၣ်. ပှၤဟဲက့ၤတီၢ်တဘျီဘျီ အသံအုၣ်ဖဲန့ၣ်, အဘၣ်ဒိဖဲန့ၣ်, အသံသီဖဲန့ၣ်န့ၣ်လီၤ. ကါတခိၣ်အပူၤန့ၣ် တီၢ်ကဆှၢဝဲကအိၣ်လၢဂၤ 30, ပှၤသံပှၤဘၣ်ဒိ နၢအုၣ်ပ့ၤပိာ်ပာ်လီၤ, 30 ဒီး 40 ဂၤလီၤ. ဆၢကတီၢ်တုၤခဲအံၤဒၣ်လဲာ် တၢ်ဆါဟံၣ်ပူၤတတြီၤလၢၤဘၣ်ဒီး ကသံၣ်သရၣ်သ့ၣ်တဖၣ်တအိၣ်ဘှံးဘၣ်, ဘၣ်တၢ်မၢဆူၣ်န့ၢ်အဝဲသ့ၣ်လၢသုးမီၤစိရိၤအဃိ ဘၣ်ပျံၤတၢ်ဖုးတၢ်ဒီး ဘၣ်စဲးဟံးမူဒါမုၢ်နၤဒီးမုၢ်ဆါန့ၣ်လီၤ. ဖၣ်အၣ်တၢ်ဆါဟံၣ်ဒီးတီၤကလ့တၢ်ဆါဟံၣ်အပူၤဒုး ခွဲးတနီၤခွဲး, ဒီၣ်တနီၤဒီၣ်, ဘၢၣ်တနီၤဘၢၣ်, တဲဝဲဒၣ်ဘၢၣ်တနီၤဘၢၣ် တၢ်လီၢ်ဒုးပှဲၤပှဲၤတတြီၤဘၣ်န့ၣ်လီၤ. ခီပညီဒီး ပှၤလၢကဘၣ်ဒီၣ်တဲာ်ပှၤစုပှၤခီၣ်လၢဘၣ်ဒိဘၣ်ထံးအိၣ်, ပှၤလၢကဘၣ်ခွဲးထီၣ်ကျိချံပှၤသၣ်အိၣ်, တနီၤလၢကဘၣ်ဘၢၣ်ထီၣ်က့ၤအမဲာ်ချံက့ခီၣ် မ့ၢ်ဒ်ယဲန့ၣ် သံအိၣ်ဒီး ဒ်န့ၣ်မ့ၢ်နီၤ အိၣ်ဝဲဒၣ်ဒီဒူၣ်ဒီထၢန့ၣ်လီၤ. တဲဒၣ် ဆၢကတီၢ်ခဲအံၤ လ့က့ၢ်ကီးတၢ်ဒုးစ့ၢ်ကီး သုးမီၤစိရိၤသံဒီးဘၣ်ဒိစ့ၢ်ကီးန့ၣ် တစှၤန့ၢ်ဒံးအဂၤ 150 ဘၣ်န့ၣ် တဲလီၤတံၢ်ဘူၣ်လီၤ. ဘၣ်မနုၤလဲၣ်န့ၣ် တဲဝဲဒၣ်နီၤ ဖဲတၢ်ဒုးစးထီၣ်သီသီလ့က့ၢ်ကီးတၢ်ဒုးန့ၣ် မီၤစိရိၤသုးဒီး BGF သုးလၢဘၣ်ဒိသ့ၣ်တဖၣ်အံၤန့ၣ် လၢအခိၣ်အနၢ် လၢအဒိၣ်တနီၤန့ၣ် ဘၣ်တၢ်ဆှၢလီၤဝဲတုၤလၢ ဖၣ်အၣ်တၢ်ဆါဟံၣ်အိၣ်ဝဲ, ဒီးတနီၤန့ၣ် တဲဝဲဒၣ် ဘၣ်တၢ်က့ၤပာ်ဖှိၣ်ဝဲအါကတၢၢ်ဖဲ BGF အဝ့ၢ်ခိၣ် ရွှေကုက္ကို တၢ်ဆါဟံၣ်ဖဲန့ၣ် တၢ်ကူစါယါဘျါဝဲအိၣ်လီၤ. လီၤဆီဒၣ်တၢ် ကီးတရံးတၢ် sorry လ့က့ၢ်ကီးတၢ်ဒုးအံၤန့ၣ် က့ၤစးထီၣ်ကဒါက့ၤအသးဖဲလါ September 21 သီ 2025 နံၣ် တုၤဃီၤလၢလါ October သီ 10 အနံၤလံ. တၢ်ဆၢကတီၢ်ယံာ်ဝဲအတီၢ်ပူၤအံၤန့ၣ် လၢတၢ်ဘၢၣ်စၢၤလီၤဆီဒၣ်တၢ်ဖဲလါ September 22 သီ, 23 သီ, 24 သီဒီး 25 သီ, တၢ်ဒုးလွံၢ်သီအတီၢ်ပူၤဖဲန့ၣ် သုးမီၤစိရိၤသုးကျိၤန့ၣ် တဲာ်က့ၤဝဲဒၣ်ခံဘိ ခီမ့ၢ်ပလီၤပြံလီၤပြါပျီမးလီၤမ့ၢ်နီၤ, ခံဘိဒီးသုးမီၤစိရိၤ BGF သုးသ့ၣ်တဖၣ်န့ၣ် ဘၣ်ဒိဘၣ်ထံးသံဝဲအိၣ်ဝဲနီၢ်ကီၢ်လီၤ. ဒီးတၢ်ဂ့ၢ်အံၤ ပှၤလၢအကဲဘၣ်ဘူးဘၣ်ဝဲဒၣ်ဒီး BGF ကသံၣ်သရၣ်တကပၤစံးဝဲစ့ၢ်ကီးဒ်အံၤလီၤ. မီၤစိရိၤသုးဒီး BGF သုးသ့ၣ်တဖၣ်အံၤဒုး ဘၣ်တၢ်က့ၤပာ်ဝဲဒၣ်ဖဲရွှေကုက္ကိုတၢ်ဆါဟံၣ်ဒုးဒီဒူၣ်ဒီထၢလီၤ. သနာ်က့လၢတၢ်ဆါဟံၣ်ပတီၢ်နီၤ ပှၤလၢကူစါယါဘျါဂ့ၢ်ဂီၤအူတနီၤန့ၣ် ဘၣ်တၢ်ဆှၢကဒါက့ၤဆူဝ့ၢ်မဲၢ်စီးတၢ်ဆါဟံၣ်အိၣ်ဝဲဒၣ်စ့ၢ်ကီးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးတၢ်ဂ့ၢ်အလီၢ်ခံကတၢၢ်န့ၣ် ကွဲးဝဲဒ်လဲၣ် ဒီပုၢ်ဒီဝဲၢ်နီၤ, ပှၤလၢအဘူးဘၣ်ဒီး BGF ကသံၣ်သရၣ်တဂၤစံးစ့ၢ်ကီးဝဲဒၣ် ဆၢကတီၢ်ခဲအံၤ KNU တၢ်ပၢဟီၣ်ကဝီၤပူၤ သုးမီၤစိရိၤသုးကလၢၤလၢအဘၣ်တၢ် အဘၣ်တူၢ်ဃာ်တ့ၢ်ဝဲသ့ၣ်တဖၣ်န့ၣ် လၢသုးမီၤစိရိၤကက့ၤမၤန့ၢ်က့ၤအဂီၢ်စ့ၢ်ကီးန့ၣ် သုးမီၤစိရိၤအသုးကျိၤလၢဟဲထီၣ်အံၤန့ၣ် ဘၣ်တၢ်ဆှၢဟ့ၣ်ဒုးနဲၣ်ကျဲဒီး BGF ဒီး DKBA ဘိးဘံၣ်အပှၤသ့ၣ်တဖၣ်န့ၣ် မၤစၢၤဝဲသုးမီၤစိရိၤလၢဒုးယၤကိးဆၢကတီၢ်ဒဲးအဂီၢ်န့ၣ် ကဆၢကတီၢ်ဒဲးန့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. အဝဲန့ၣ်အီၤဒုးဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢတဲပၠးဒီပုၢ်ဒီဝဲၢ်မ့ၢ်နီၤ, သနာ်က့ဒုးဒ်လဲၣ်ဒ်လဲၣ်အံၤဒုး လၢပမ့ၢ်တဲတၢ်ကတိၤလၢတၢ်ပၢၢ်ဆၢသုးပာ်ဖှိၣ်တကပၤမ့ၢ်နီၤ, လၢ KNU KNDO န့ၣ် တၢ်သံတၢ်ပှၢ်တၢ်ဘၣ်ဒိအိၣ်စ့ၢ်ကီးလီၤ ဒီပုၢ်ဒီဝဲၢ်မ့ၢ်နီၤ. အဝဲတၢ်လၢတၢ်ဒုးဒုးတအိၣ်ဘၣ်တအိၣ် အိၣ်အါဒၣ်စးဒ်န့ၣ်မ့ၢ်နီၤ. ခီပညီဒီးအဝဲအိၣ်စ့ၢ်ကီးလီၤ. ဒီးပထံၣ်ဘၣ်စ့ၢ်ကီးလီၤ လၢအဝဲဒၣ်လၢ Cobra သုးကျိၤ လၢခီၣ်ဆၢဒုးဆၢတၢ်ဖဲလ့က့ၢ်ကီးနီၤ, လၢအဝဲဒၣ်ပသ့ၣ်ညါ Vino သုးကျိၤန့ၣ် မီၤစိရိၤလဲၤတၢၤလီၤဒီး drone မ့ၣ်ပိၢ်အသ့ၣ်ဘၣ်စံၣ်နီၤ, ဘၣ်စံၣ်လၢန့ၣ်လၢန့ၣ်နီၤ, စံၣ်မူၤသးအိၣ်စ့ၢ်ကီးလီၤ, သုကထံၣ်ဘၣ်လီၤနီၤ, တၢ်ဝးရၤလီၤဖိလီၤ, လၢအဝဲပယီၤသုးတကပၤန့ၣ်ဂဲၤ social media ဒီးအစဲးလံတကပၤန့ၣ် ပာ်လီၤဝဲစ့ၢ်ကီးအိၣ်စ့ၢ်ကီးလီၤမ့ၢ်နီၤ. အဃိဒၣ်တၢ်ဒုးတၢ်ယၤဒုးတၢ်သံတၢ်ပှၢ်တၢ်ဘၣ်ဒိအိၣ်စ့ၢ်ကီးလီၤ ဒီပုၢ်ဒီဝဲၢ်မ့ၢ်နီၤ, မၤတဘၣ်ဘၣ်. ဒီးဒ်လဲၣ်ဒ်လဲၣ် လၢကမျၢၢ်တကပၤအီၤဒုးန့ၣ် လၢတၢ်ကမၣ်တအိၣ် တၢ်သုးမီၤစိရိၤန့ၣ် အဝဲသ့ၣ်အီၤဒုးန့ၣ် ဒ်တဲတ့ၢ်လၢအပူၤကွံာ်လီၤ ဒီပုၢ်ဒီဝဲၢ်နီၤ, အဝဲတၢ်လၢပကညီအံၤန့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် အလိၣ်စ့ၢ်ကီးဖးဒိၣ်မ့ၢ်နီၤ, ပကလုာ်တကလုာ် အလိၣ်ဖးဒိၣ်ညါ, ဒီးအလိၣ်စ့ၢ်ကီးန့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် ဒီးလီၤတူာ်လီၤကာ်စ့ၢ်ကီးလၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, ဒီးလီၤတူာ်လီၤကာ်စ့ၢ်ကီးလၢတၢ်သ့ၣ်ညါနၢ်ပၢၢ်အဖီခိၣ်စ့ၢ်ကီးမ့ၢ်ဂ့ၤ, လီၤတူာ်လီၤကာ်စ့ၢ်ကီးလၢမုၢ်ကျိၤဝဲၤကွာ်ဒီးမ့ၢ်ဂ့ၤ, ဒီးလီၤဘျၢလီၤထုက့ၤလၢဘူၣ်ဘါသနၢၣ်စ့ၢ်ကီးဒီးမ့ၢ်ဂ့ၤမ့ၢ်နီၤ. အဃိတၢ်ဒီးမ့ၢ်တၢ်ကီတခါ တၢ်ဂံၢ်စၢ်ဘါစၢ်လၢအသနၢၣ်လၢအိၣ်ဒီးပပှၤကလုာ်သ့ၣ်တဖၣ်အီၤဒုးန့ၣ် သုးမီၤစိရိၤတကပၤန့ၣ် သူဝဲဒၣ်ဒီး သူအီၣ်ဝဲသ့အဃိန့ၣ် တၢ်ဘၣ်ဘျုးအိၣ်လၢအဝဲသ့ၣ်အဂီၢ်မ့ၢ်နီၤ. အခီပညီန့ၣ် တၢ်လၢသုးမီၤစိရိၤအီၤဒုးန့ၣ် အဝဲသ့ၣ်န့ၣ် ပာ်ပနီၣ်ဝဲဟီၣ်ကဝီၤတၢ်လီၢ်တတီၤလၢ ကထီၣ်ဆဲးကမၤပျီလီၤဒုးန့ၣ် ပာ်ပနီၣ်ဝဲလၢဒုၣ်ဒါတၢ်လီၢ်လီၤမ့ၢ်နီၤ. ခီပညီ ကမျၢၢ်တကမျၢၢ်တသ့ၣ်ညါဘၣ် တၢ်လၢဟီၣ်ကဝီၤတကဝီၤလၢ ကမၤဝဲန့ၣ် ကမၤဝဲလီၤ အဝဲသ့ၣ်န့ၣ်တၢ်တီၤဒ်န့ၣ်. ဒီးတၢ်လၢယအဲၣ်ဒိးတဲတခါန့ၣ် တၢ်လၢဟီၣ်ခိၣ်တၢ်ဒုးန့ၣ် အိၣ်ခံမံၤသၢမံၤဒီပုၢ်ဒီဝဲၢ်မ့ၢ်နီၤ. ပှၤအါဂၤဒုးကသ့ၣ်ညါဝဲကလီၤဆီ သုကအါဂၤမံၤလၢယဲတဂၤယဃုသ့ၣ်ညါဒီးဃုဖးဝဲမ့ၢ်နီၤ. တၢ်လၢထံကီၢ်တဘ့ၣ်ဒီးတဘ့ၣ်တၢ်ဒုးန့ၣ် နဘှါရှဲအီၤညီ ဒီပုၢ်ဒီဝဲၢ်တကီဘၣ်. တၢ်လၢထံကီၢ်တဘ့ၣ်ဒီးတဘ့ၣ်တၢ်ဒုးန့ၣ် နဘှါရှဲအီၤဒီးညီ ဒီးနနုာ်လီၤပာ်ဖှိၣ်ဒုးသကိးတၢ်ဒီးညီ. အခီပညီန့ၣ် ပကတဲတၢ်ဒိထံကီၢ်တဘ့ၣ်ဒီးတဘ့ၣ်တၢ်ဒုးလိာ်သး တၢ်ဒုးလိာ်သးအီၤဒုးန့ၣ် တဲထံကီၢ်လၢအဂၤလၢသးလီၤမ့ၢ်လီၤပလိာ်လဲၤဆီၣ်ထွဲမၤစၢၤဒီးဒုးသကိးသ့ ဒီး အဝဲဒၣ်တကပၤတကပၤဒ်န့ၣ်မ့ၢ်နီၤ. ခီပညီန့ၣ် တၢ်ဖ့ၣ်ဆၢအိၣ်သ့ ပကတဲတၢ်ဒိဒီးတၢ်ဒုးဖးဒိၣ်လၢခဲကဲထီၣ်သးလၢ Palestine အဝဲဒၣ် အံၣ်စရ့လးမ့ၢ်ဂ့ၤ ဒီးအဝဲ Ukraine Russia မ့ၢ်ဂ့ၤ ဒီးပတဲလၢညါပူၤက Vietnam တၢ်ဒုးမ့ၢ်တၢ်ဒုးဒီဒူၣ်လၢထံကီၢ်တဘ့ၣ်ဒီးတၢ်ဒုးန့ၣ် တၢ်ဘၣ်ဆၣ်သနာ်က့န့ၣ် တၢ်လၢထံကီၢ်တၢ်ဒုးသ့ၣ်တဖၣ်န့ၣ် အဝဲပကတဲယၤလဲၣ် တၢ်ဘှါရှဲအီၤဒီးညီ ဒီးအတထၢတယံၤဝဲဒ်သိးလၢ အဝဲ civil war ဘၣ်. တၢ်လၢ civil war စံးအါန့ၣ် ကီၢ်ဒွဲပူၤတၢ်ဒုး တၢ်လၢကီၢ်ဒွဲပူၤတၢ်ဒုးန့ၣ် ပြည်တွင်း တၢ်ပှဲၤမ့ၢ်နီၤ ပြည်တွင်း တၢ်ဒုးဒ်န့ၣ်တကလုာ်န့ၣ် ဘှါရှဲဘၣ်ကီ. အခီပညီန့ၣ် ဒ်သိးကီၢ်အမဲရကၤနာ်က့ အဝဲသ့ၣ်ဘၣ်ဘှါရှဲဝဲဒၣ်အသ့ၣ် ထံလီၢ်ကီၢ်ပူၤတၢ်ဒုးလၢညါကဒဲဒဲဒုးလိာ်သးအဖီခိၣ်န့ၣ်မ့ၢ်နီၤ ဖးယံာ်ဖိညါ တၢ်ဆၢကတီၢ်ထုးသးဖးယံာ်တၢ်သံတၢ်ပှၢ်ဒီဒူၣ်. ဘၣ်မနုၤအဃိလဲၣ်န့ၣ် သုးမီၤစိရိၤန့ၣ် သ့ၣ်ညါဝဲတၢ်သနူဝဲအံၤမ့ၢ်နီၤ ဘၣ်မနုၤအဃိလဲၣ် တၢ်လၢ ထံကီၢ်ပူၤတၢ်ဒုးအံၤန့ၣ် ထံလီၢ်ကီၢ်ပူၤတၢ်ဒုးန့ၣ် ကလုာ်ဂၤသ့ၣ်တဖၣ်လၢထံကီၢ်ဂၤ ကလဲၤဟဲနုာ်လီၤပာ်ဖှိၣ်ဒီးဒုးသကိးတၢ်ဒီးနၤန့ၣ် တသ့စ့ၢ်ကီးဘၣ်. အဝဲန့ၣ်အီၤဒုးဒီးကဘၣ်ဘှါရှဲ အခီပညီအဲၣ်ဒိးတဲတၢ်ဂ့ၢ်န့ၣ် ဟံၣ်ဖိဃီဖိတဖျၢၣ်အတၢ်ဂ့ၢ်ကီလၢကဲထီၣ်သးန့ၣ်နီၤ ဟံၣ်ဖိဃီဖိလၢအဂၤသ့ၣ်တဖၣ်ကနုာ်လီၤ ဟံၣ်ဒူၣ်လၢအဂၤကဟဲနုာ်လီၤဖိသၣ်န့ၣ်တညီန့ၣ် အဝဲန့ၣ်မီၤစိရိၤန့ၣ်သ့ၣ်ညါဝဲထံထံလီၤ. အဃိန့ၣ် အဝဲသ့ၣ်န့ၣ် ကးအသးလၢအဝဲသ့ၣ်ဟံးဝဲတၢ်ခွဲးတၢ်ယာ်တခါလၢပာ်သးဒ်သိးပဒိၣ်သုး, ဒီးအဝဲသ့ၣ်န့ၣ်ဟံးဝဲတၢ်တူၢ်စၢၤမၤစၢၤလၢဘၣ်ဃးဒ်သိးလၢ ပကတဲတၢ်ဒိ တၢ်လၢ တၢ်ဒုးလၢကဲထီၣ်သးလၢ civil war မး ခီပညီကီၢ်ဒွဲပူၤတၢ်ဒုးန့ၣ်နီၤ တၢ်ခွဲးတၢ်ယာ်တအိၣ်လၢ ထံကီၢ်အဂၤသ့ၣ်တဖၣ်လၢကဘၣ်ဆီၣ်ထွဲဝဲဒၣ် အဝဲနီတပၤဘၣ် ဒ်န့ၣ်ဖျါဝဲဒၣ်မးနီၤ. ဘၣ်ဆၣ်သနာ်က့န့ၣ် မီၤစိရိၤအီၤဒ်န့ၣ် သူဝဲသနူကျဲ ဒီးပှၤလၢသးလီၤပလိာ်ဒီးဆီၣ်ထွဲခူသူၣ်အီၤအိၣ်မးနီၤ. ဒီးမ့မ့ၢ်လၢပဝဲပှၤတၢ်ပၢၢ်ဆၢဖိတကပၤအီၤဒ်န့ၣ် ပှၤကဟဲနုာ်လီၤပၣ်ဃုာ်ပၣ်ဂီၢ်ဒီးပှၤ ဖျါဖျါလၢထံကီၢ်လၢကနုာ်လီၤယဲန့ၣ် တသ့စ့ၢ်ကီးဘၣ်အဃိန့ၣ် အဝဲလၢတၢ်တိစၢၤမၤစၢၤစ့ၢ်ကီးဒ်န့ၣ် ဘၣ်တၢ်ဒီၣ်တဲာ်ဂ့ၤဝဲတတီၤတတီၤစ့ၢ်ကီး တၢ်ပံးတရံးဝဲအဃိန့ၣ် မီၤစိရိၤန့ၣ်သ့ၣ်ညါဝဲတၢ်ဂ့ၢ်ဝဲအံၤနီၤ. အခီပညီအဝဲသူဝဲဒၣ် တၢ်လၢအကီၢ်ပူၤဒီးကစၢ်တၢ်ဂ့ၢ်မးနီၤ. အခီပညီအဝဲသူဝဲဒၣ်ဒိၣ်ဒိၣ်လီၤဒ်သိးလၢ ကမၤလီၤဘံၣ်လီၤဘၢဝဲကလုာ်ဒူၣ်လၢအဟီၣ်ကဝီၤလၢ ကီၢ်ပူၤဒၣ်ဝဲန့ၣ် အဃိန့ၣ် တၢ်လၢ တၢ်ဒုးလၢကဲထီၣ်သးလၢကီၢ်ဒွဲပူၤဒ်န့ၣ်န့ၣ် အယံာ်အထီဒီပုၢ်ဒီဝဲၢ်နီၤ. အတဒ်သိးဝဲဒၣ်တၢ်ဒုးလၢထံကီၢ်တဘ့ၣ်ဒီးတဘ့ၣ်ပတီၢ်ဘၣ်. ထံကီၢ်တဘ့ၣ်တဘ့ၣ်တၢ်ဒုးန့ၣ် အဆူၣ်ကတၢၢ်န့ၣ် အနံၣ် 10 20 ဘျဲၣ် ကန့ၣ်ဒီးတၢ်ဘှီရှဲအီၤသ့, တၢ်ထံၣ်လိာ်အိၣ်သကိးသ့, တၢ်တၢၢ်အီၤသ့ဒီး အဝဲန့ၣ်အီၤဒ်ပကတဲတပာ်ထီၣ်တပာ်တဘၣ်ဃးသး အိၣ်ဒၣ်လၢမုၢ်ကျိၤဝဲၤကွာ်တၢ်ဘၣ်ထွဲဒီးတၢ်ဒုးလီၤ. မ့မ့ၢ်လၢ တၢ်ဒုးလၢကဲထီၣ်သးလၢကီၢ်ဒွဲပူၤဒ်သိး civil war တဒူၣ်အံၤမးနီၤ တၢ်ဒုးဒ်တကလုာ်န့ၣ် ဘှီရှဲဘၣ်ကီစ့ၢ်ကီးမးနီၤ. အဝဲဒၣ်တၢ်ဘၣ်ဆၢကီးအဃိန့ၣ် မီၤစိရိၤန့ၣ် သူဝဲဒၣ်တၢ်ခွဲးတၢ်ယာ်ဝဲ ဒိၣ်ဒိၣ်မုၢ်မုၢ် ခီပညီအကစၢ်ကီၢ်ပူၤဒၣ်ဝဲ အဝဲသူဝဲဒၣ် အဃိန့ၣ် ပှၤကတဲအီၤန့ၣ်တဲအီၤတပၢဘၣ် အဝဲပိၢ်စၢ်ဒ်န့ၣ်မးနီၤ. အဃိတၢ်န့ၣ်နကလဲၤ အဝဲဒၣ်ပှၤတနီၤကတီၢ်ထီၣ်လၢ ပတဲဒၣ် ICC ICJ ပိၢ်စၢ်ဒ်န့ၣ် ဘၣ်ဆၣ်သနာ်က့န့ၣ် လၢအပူၤကွံာ်သုကထံၣ်လီၤမ့ၢ်ဧါ, မ့ၢ်အီၤလီၤန့ၣ် ကဘၣ်လဲၤဘၣ်ဆၣ်သနာ်က့န့ၣ် မၤစူၣ်ကံအီၤလဲၤထီၣ်ခါဒီး ပိၢ်စၢ်ဒ်န့ၣ်အီၤဒ်န့ၣ် ဒီးခဲအံၤန့ၣ် အဝဲဂဲၤဝဲဒၣ်လၢကီၢ်ဒွဲပူၤအီၤဒ်န့ၣ် ဂဲၤဝဲဒၣ်ဒ်သိးမနုၤလဲၣ် တၢ်ကမၤဝဲဒၣ်တၢ် အဝဲတၢ်ယွ့မဲ မ့ၢ်အ democracy စနစ် ဧါ မၤဝဲဒ်န့ၣ် အဝဲဖျါဝဲခံကပၤသၢကပၤမးနီၤ. ဒ်သိးအဃိတထံဂုၤကီၢ်ဂၤန့ၣ် ကလဲၤဟဲနုာ်လီၤ ရှ့ၡိးကနုာ်လီၤမၤသးနုာ်လီၤ ကျဲၣ်ကျီသးန့ၣ်တသ့ဘၣ်အဂီၢ်န့ၣ် အဝဲသ့ၣ်န့ၣ်သူဝဲဒၣ်ကျဲဘိဘိမးနီၤ. အဃိန့ၣ်တၢ်လၢ ပြည်တွင်းတိုက်ပွဲမးနီၤ civil war နီၤ အဝဲကီၢ်ဒွဲပူၤတၢ်ဒုးအံၤန့ၣ် မ့ၢ်တၢ်လၢအဘံဘူဒိၣ်န့ၢ်ဒံးလၢ တၢ်ဒုးလၢကဲထီၣ်သးလၢထံကီၢ်တဘ့ၣ်တဘ့ၣ်အဆၢဒံးဘၣ်ဒ်န့ၣ်မးနီၤ တဲဒီပုၢ်ဒီဝဲၢ်မးနီၤ. အဃိန့ၣ် ပမ့ၢ်ကွၢ်ဒ်သိးမဟါကယူၤ Cambodia တၢ်အ့ၣ်လိာ်သးန့ၣ် ပတဲတၢ်ဒိခးလိာ်သးတူၢ်တၢ်တူၢ်တၢ်ဝံၤလီၤဒုဒီး ခဲအံၤန့ၣ်မၤသးလီၤကယူၤလီၤကယၤလီၤ. အဝဲထံကီၢ်တဘ့ၣ်တဘ့ၣ်အဆၢ ပြဿနာတအိၣ်ဘၣ် အဝဲသ့ၣ်ရှင်းပြဿနာညီလီၤမးနီၤ. တၢ်နာ်အံၤလၢတၢ်ကီၢ်ဒွဲပူၤပြဿနာသ့ၣ်တဖၣ်န့ၣ် ပဟ့ၣ်တၢ်ဒိဒ်သိးယူၤကီၢ်နာ်က့ ကီၢ်ဒွဲပူၤပြဿနာန့ၣ် အကီၢ်ခိၣ်ထီၣ်တဂၤဝံၤတဂၤ လီၤဝံၤတဂၤ ထီၣ်ဝံၤတဂၤလီၤ ကတၢၢ်ကတၢၢ်တသ့အဘံဘူဒိၣ်နီၤ. ဒ်သိးစ့ၢ်ကီးလၢခဲအံၤလၢ ပမ့ၢ်တဲလၢဟီၣ်ခိၣ်ဒီဖျၢၣ်တၢ်ထံၣ်န့ၣ် ကီးလၢကီၢ်ပယီၤမးနီၤ ကီၢ်လါပူၤအံၤမးနီၤ. အဃိန့ၣ် တၢ်ဒုးဝဲအံၤန့ၣ် ဘံဘူဒိၣ်ဒိၣ်စ့ၢ်ကီးမး ဒီပုၢ်ဒီဝဲၢ်မးနီၤ. ဒီပုၢ်ဒီဝဲၢ် ပမ့ၢ်တဲန့ၣ်ကထီ အဃိသတးဒီးတၢ်လၢတၢ်ကဲထီၣ်တၢ်ကီတၢ်ခဲဒိၣ်ကတၢၢ်န့ၣ် မ့ၢ်ဝဲဒၣ် ပမ့ၢ်တဲတၢ်ကတိၤလၢာ်န့ၣ် ထံဖိကီၢ်ဖိကမျၢၢ်စ့ၢ်ကီးမးနီၤ. တၢ်ကီတၢ်ခဲ ဒီးမီၤစိရိၤတဖုအံၤ နမ့ၢ်တထီဒါအီၤလၢတၢ်စုဆူၣ်ခီၣ်တကး လၢတၢ်စုကဝဲၤစ့ၢ်ကီးဘၣ်ဒီး အဝဲကမၤလီၤတူာ်နပှၤကလုာ်ဒုးဖးန့ၢ်လီၤနီၤ. ကဲန့ၣ်နအိၣ်ဒီးနစုကဝဲၤ နအိၣ်ဒီးနတၢ်ပီးတၢ်လီမးန့ၣ် အဝဲသူဝဲတၢ်စုဆူၣ်ခီၣ်တကးထဲအံၤပတီၢ်ညါမးနီၤ. အဃိတၢ်န့ၣ် အဝဲန့ၣ်အဲၣ်ဒိးဝဲလၢပှၤကဘၣ်အိၣ်လၢဖီလာ် ဒီးပှၤလၢဘၣ်ယီၢ်တံၢ်အီၤ ယီၢ်တံၢ်အီၤဒီး အဝဲခီပညီပှၤ ဘၣ်ယီၢ်တံၢ်ပှၤညီ ဘၣ်ကိးဒ်န့ၣ်လီၤ. ခီပညီန့ၣ် ကညီကလုာ်ဒူၣ်သ့ၣ်တဖၣ်လၢဖီၣ်စုကဝဲၤန့ၣ် အိၣ်ဒီဒူၣ်ညါ ဖီၣ်စုကဝဲၤဘၣ်ဆၣ်သနာ်က့န့ၣ် အိၣ်ဒၣ်လၢတၢ်ဒီသဒၢလီၤ တၢ်ဘံၣ်တၢ်ဘၢလၢ ကစၢ်မုၢ်ကျိၤဝဲၤကွာ်အဂီၢ်အါအဃိဒီး တၢ်သးစူၣ်လၢ ထံရူၢ်ကီၢ်သဲးတၢ်လဲၤကျဲလၢပှၤတကလုာ်ဒီတကလုာ်တၢ်မၤဟီဒုန့ၣ် အဝဲသ့ၣ်တၢ်တီၤသးဒ်န့ၣ်တအိၣ်ဘၣ်. အိၣ်ဒၣ်လၢအသ့ၣ်တၢ်ဂၢၤလိာ်သးလၢတၢ်ကရၢကရိတဖုဒီးတဖုဘၢၣ်စၢၤ ဒီးပသ့ၣ်ညါစ့ၢ်ကီးလၢ မ့မ့ၢ်လၢတၢ်အဲၣ်ပှၤကလုာ်ဒီး ကညီဖီၣ်စုကဝဲၤခဲလၢာ်ဒီးတဲလၢအဲၣ်ပှၤကလုာ်လီၤမးနီၤ. ဘၣ်ဆၣ်သနာ်က့န့ၣ် ခီဖျိလၢ ဒ်ပတဲတ့ၢ်အသိးနီၤ တၢ်လီၤတူာ်လီၤကာ်ဝဲဒၣ်လၢမုၢ်ကျိၤဝဲၤကွာ် တၢ်ကူၣ်ဘၣ်ကူၣ်သ့ ဒီးတၢ်သ့ၣ်ညါနၢ်ပၢၢ်ထံရူၢ်ကီၢ်သဲး ဒီးလီၤဘျၢစ့ၢ်ကီးလၢဘူၣ်ဘါ တသနၢၣ်အဃိသတးဒီး တၢ်ဂ့ၢ်ဝဲကဲထီၣ်သးပိာ်ထွဲထီၣ်သး မ်တၢ်ဂ့ၢ်စံးဘၣ်ဆၣ်သ့ၣ်တဖၣ်အံၤန့ၣ် မီၤစိရိၤသ့ၣ်တဖၣ်ဟံးတၢ်ခွဲးတၢ်ယာ်ဒီး သူဝဲဒၣ်သနူသ့ၣ်တဖၣ်ဒီး ခီပညီတၢ်လၢတကြၢးလၢာ်လၢအဝဲသ့ၣ် ဂံၢ်အဘါဘၣ်န့ၣ် လၢာ်ဂ့ၤဝဲလၢ ခီပညီပကတဲလဲၣ် သူကဒါဝဲဒၣ်ကဒဲဒဲ ခီပညီန့ၣ် ပမ့ၢ်တဲတၢ်တိၤလၢလၢာ်န့ၣ် ပယီၤတဲဝဲဒၣ် ငစ့စံန့ၣ် ငစ့ကၠီၤ မ့ၢ်နီၤ. အဝဲခီပညီဒီး မ့ၢ်တဲလၢကညီကျိာ်လိၤလိၤ ခီပညီ ထီးတဒုလၢနဖီတလိၣ်အသိး နက့ၤဖီလၢကစၢ်သိဒ်န့ၣ် အဝဲသူဝဲဒ်န့ၣ်လီၤမ့ၢ်နီၤ. တၢ်လၢမီၤစိရိၤသူအဝဲပကညီဒ်န့ၣ် အဃိန့ၣ် ပကညီဖိသ့ၣ်တဖၣ်န့ၣ် တုၤလၢခဲအံၤန့ၣ်လီၤ. တၢ်အိၣ်သးန့ၣ်မ့ၢ်နီၤ. ဒ်လဲၣ် တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်လၢမ့ၢ်လီၤတိၢ်လီၤဆီ မ့ၢ်အိၣ်ဒံးတမံၤမံၤအီၤဒ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်ဆူမဲာ်ညါမ့ၢ်နီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဂီၤနံၤဟါနၤလၢအဂ့ၤ ကိးဒံကိးဂၤဒဲးတက့ၢ်မ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုး ဂီၤနံၤဟါနၤလၢအဂ့ၤခဲလၢာ် ဒီပုၢ်ဒီဝဲၢ်မ့ၢ်နီၤ.